ဒီပုၢ်ဒီဝဲၢ် တၢ်ဘျုးဒိၣ်မးလီၤနီၤ. ခဲအံၤဘၣ်လၢမုၢ်ဆါခီလၢကီၢ်ချၢ လၢမုၢ်နၤခီလၢကီၢ်စဲၣ်တဲဖးဖီမုၢ်လီၤ. ဒီးယကတိၤသကိးဘၣ်တၢ်ဒီးပသုးခိၣ်ကျၢၢ်နၢၤဒါ ဒီးတိၤသကိးဘၣ်တၢ်ဒီးပှၤဘၣ်မူဘၣ်ဒါတဂၤ ဝံၤဘျီဒီးလၢအကျါန့ၣ် တိၤသကိးဘၣ်တၢ်ဒီးပသရၣ်ဒိၣ်လွဲဖီ ပသရၣ်ဒိၣ်လွဲဖီဒ်ခဲအံၤဝဲအိၣ်လၢကီၢ်လါပူၤ အဃိန့ၣ်န့ၣ် ယအဲၣ်ဒိးတဲလၢ live ပူၤတဘျီဃီလီၤ. ဒီးဆၢဂ့ၤဆၢဝါပသရၣ်ဒိၣ်တဘျီဃီ လၢပသရၣ်ဒိၣ်တချုးမံဒံးဘၣ် ဒီးတၢ်ဂ့ၢ်တၢ်ကျိၤပအဲၣ်ဒိးသ့ၣ်ညါလၢထံလီၢ်ကီၢ်ပူၤန့ၣ် တၢ်မၤသးဒ်လဲၣ်ကတဲဖျါပှၤ. OK, နၤလၢဂ့ၤနီၤသရၣ်ဒိၣ်. မ့ၢ်, နၤလၢဂ့ၤသရၣ်. မ့ၢ်သရၣ်ဒိၣ်ခဲအံၤနအိၣ်ဖဲလဲၣ်. ခဲအံၤယအိၣ်လၢကီၢ်သူလ့ၤပူၤလီၤနီၤ. OK, ကီၢ်သူလ့ၤကီၢ်လါပူၤနီၤ. OK, တၢ်ဂ့ၢ်တၢ်ကျိၤလၢမ့ၢ်ကန့ၣ်ဒ်နကသ့ၣ်ညါအါတက့ၢ် ဘၣ်ဃးလၢထံလီၢ်ကီၢ်ပူၤတၢ်အိၣ်သးဟီဒ်နကသ့ၣ်ညါ အဃိန့ၣ် နကတဲပျးဝဲတၢ်လၢနတဲသ့, တၢ်လၢနတဲသ့ဖဲနအိၣ်ကီၢ်ပူၤဒီးနလဲၤထံၣ်လၢနမဲာ်ချံမ့ၢ်ဂ့ၤ, နလဲၤမၤစၢၤဘၣ်မ့ၢ်ဂ့ၤ, ဒီးပတံၤဖိသကိးဖိလၢကီၢ်ချၢလၢ ဆီၣ်ထွဲမၤစၢၤပှၤ, ဒီးအဝဲလဲၤခီဖျိလၢနၤမ့ၢ်ဂ့ၤ, တၢ်ခဲလၢာ်န့ၣ်န့ၣ် ခီပညီတံၤဖိသကိးဖိလၢကီၢ်ချၢသ့ၣ်တဖၣ်ဆီၣ်ထွဲဒၣ်န့ၣ် န feel ဘၣ်ဒ်လဲၣ်, နတူၢ်ဘၣ်ဒ်လဲၣ်တခါ, ခီပညီတူၢ်ဘၣ်သးခုအသးမုာ်တခါ, ခံခါတခါလၢနထံၣ်ဘၣ်နပှၤကလုာ် ပတဲလဲၣ်သိၣ်ဒူ လၢန့ၣ်ပၤန့ၣ် န feel ဘၣ်ဒ်လဲၣ်, အဝဲသ့ၣ်တဖၣ်သူၣ်ဆူၣ်သးဂဲၤလၢ ကဘၣ်ရှဲကွံာ်လီၤ, ဒုၣ်ဒါပယီၤန့ၣ်ဘၣ်ရှဲကွံာ်လီၤ, နတရှဲတသ့အရှဲကွံာ်လီၤ. ဒီးခံခါတခါလၢ ထံဖိကီၢ်ဖိကမျၢၢ်ဘၣ်ဃ့မုၢ်အဖျိန့ၣ် နထံၣ်ဒ်လဲၣ်န့ၣ် ပဟ့ၣ်တၢ်ဆၢကတီၢ်လၢနစုပူၤလၢနကတဲပျးဝဲတကဲးနီၤ. ခဲအံၤဒ်ယမၤဃာ်ဝဲဒၣ် YouTube live လံ ပတံၤဖိသကိးဖိကနုာ်လီၤပှၤကကနၣ်ဝဲစ့ၢ်ကီးနီၤ. မ့ၢ်, ယတဲဘၣ်ယပုၢ်ယဝဲၢ် ယမိၢ်ယပၢ် ယပှၤကလုာ်အကျၢၢ်ဃံဒီဘ့ၣ်နီၤ, နၤလၢဂ့ၤ နံၤလၢဂ့ၤ ဂီၤလၢဂ့ၤနီၤ. ခဲအံၤယအိၣ်လၢကစၢ်ကီၢ်ပူၤလၢကစၢ်ကီၢ်တဲတဲ ကီၢ်သူလ့ၤပူၤနီၤ. ယဘၣ်သးတဲယပုၢ်ယဝဲၢ်ကတူၢ်စလးကအံၤနီၤ. တၢ်အံၤဒုး လၢမုၢ်ခီနုာ်ယဟဲလီၤ ဒီးယထံၣ်လၢစးလၢပှၤခိၣ်ပှၤနၢ် ဘၣ်ဃးလၢယပှၤကလုာ်က့ၤ စံၣ်တၢ်ဒုးလဲၤဃီၤလၢကၠီတဲကီၢ်လၢမဲဆီးန့ၣ်ဒီးအဂၤ 3000 ဘျဲၣ်နီၤ. ယကဲထီၣ်ဝဲဒၣ်မုၢ်ဃုနံၤ ယဘါယွၤအိၣ်ဘှံးနံၤဝံၤန့ၣ် ယဆိကမိၣ်လၢတၢ်ဖံးတၢ်မၤကလီၤဃိကါ အိၣ်ကျိဝဲစ့ၢ် တဲဝဲဟဲစံၣ်ကီးအါထီၣ်ဒီးလၢမဟါဒီးနီၤ. အံၤဒီးယဘၣ်ဟဲလီၤဒီးလၢတနံၤညါအံၤနီၤ. အိၣ်ဒံး အံၤ အဃိဃိသရၣ်ဒိၣ်တဲ ဟ့ၣ်နၤတၢ်ခွဲးတၢ်ယာ်တဲအီၤ တဲတုၤလၢ အဝဲဒ်သိးယသံကွၢ်နၤမုၢ်ဂီၤန့ၣ် တၢ်န့ၣ် တၢ်တိစၢၤမၤစၢၤအဂ့ၢ်အကျိၤခံန့ၣ် နလဲၤထံၣ်သိၣ်ဒူအတၢ်အိၣ်သးသၢန့ၣ် ကမျၢၢ်တၢ်ဃ့ၢ် တဲကီးဃာ်ဒဲးသ့လီၤ. မ့ၢ်လၢတၢ်ဂၤဟုၣ် ပပှၤကလုာ်အတၢ်အိၣ်သးကန့ၣ်န့ၣ်နီၤ, ယနၢ်ဟူဖဲမုၢ်ခီအံၤန့ၣ် တဲဝဲဒၣ် ထံဆၢကီၢ်ဆၢကန့ၣ်န့ၣ် ပှၤဟဲစံၣ်မုၢ်စံၣ်ဖျိးန့ၣ် ထီၣ်ဘးအဂၤ 10000 ဘျဲၣ်လံ. ဒီပုၢ်ဒီဝဲၢ်နီၤ, ပပှၤကလုာ်ပပှၤတဒူၣ်အံၤန့ၣ် ပဘၣ်တၢ်ဆီၣ်တံၢ်မၤနၢၤ တုၤလၢတနံၤညါအံၤလီၤနီၤ. လၢတၢ်န့ၣ်အဃိ ယဘၣ်သးတနံၤ ယဘၣ်သးစံးဘျုးက့ၤယပုၢ်ယဝဲၢ်နီၤ, ယပုၢ်ယဝဲၢ်လၢကီၢ်ချၢကီၢ်ပူၤ တၢ်ဆီၣ်ထွဲမၤစၢၤ ပှၤမဟါယဟဲလီၤတီၤဟုသးန့ၣ် အပီၤဧါ, ပူၤကွဲၤပူၤဒၢမဲဆီးန့ၣ် တီၤလီၤတၢ်ဃၢအါကလၢာ်န့ၣ် ဟဲလီၤညီ 5 နၣ်ရံၣ် လၢဘူးတ 6 နၣ်ရံၣ်နီၤ. ဟဲဒီးလၢဆ့လါ ဟဲလီၤလၢလးပါ ဟဲလီၤလၢကံၢ်မဲ ဟဲလီၤ ပၢ်ယကွၢ်လီၤအဲၣ်လီၤကွံတဲတဲလီၤနီၤ. ဟဲဒီးလၢကီၢ်ချၢဒီးန့ၣ် ပတၢ်ဆီၣ်ထွဲမၤစၢၤဟဲကျဲလၢယဖိမုၣ်လၢ လါစ့ဖီပူၤန့ၣ်နီၤ, ဟဲညီတံၤတံၤလီၤနီၤ. ပယဆိကမိၣ်ကမၣ်နီၤ, တယံာ်တမီၢ်လၢၤဘၣ်ဒီး ပကတုၤလၢတၢ်သဘျ့ဒီး ပကတုၤလၢဖီတၢၣ်လီၤ. လၢတၢ်န့ၣ်အဃိ မ့ၢ်တၢ်အိၣ်သးကန့ၣ်န့ၣ် ယတဲနၤကဲနီၤ, ပှၤဂီၢ်မုၢ်န့ၣ် နတဲတဲလီၤဒီပုၢ်ဝဲၢ် မ့ၢ်လီၤဒီး နမ့ၢ်ကွၢ်ဒီး နမ့ၢ်ကိးဒီးယၤတဂၤဒီး ယတချုးတၢ်ခံလၢၤဘၣ်နီၤ. ယဘၣ်သးလၢ ပမၤစၢၤစ့ဖံးလဲၣ်ကိးဒီး ပမၤစၢၤ ကန့ၢ်တၢ်ဂၢၢ်ဒိၣ်မးနီၤ. အယၣ်တအိၣ်ဘၣ်အိၣ်တနီၤ, အတၢ်အီၣ်တကူဒံးဘၣ်အိၣ်တနီၤနီၤ, အဖိတၢ်နုၢ်ထံအီၤတအိၣ်ဘၣ်အိၣ်တနီၤ, ထုးတၢ်ဟးလီၢ်န့ၣ်တအိၣ်ဘၣ်အိၣ်တနီၤ, ပှၤဖးနၤယၤနီၤ ဒီပုၢ်ဒီဝဲၢ်. လၢတၢ်န့ၣ်အဃိ ယတဲညီစ့ပှဲၤတမံၤလၢ ဒ်ကလီသးဒ်တဂ့ၤ, ပပှၤကလုာ် အိၣ်ဒၣ်မဲာ်ထံး အိၣ်ဒၣ်မဲာ်နိ လၢတၢ်န့ၣ်အဃိန့ၣ် ပရၤလီၤသးကလၢဃံဒီဘ့ၣ် ပပှၤကလုာ်ကညီကွဲၢ် 10 ဘျဲၣ် ကွဲၢ် 20 န့ၣ်ဒီး ဒ်ကလီသးတဂ့ၤ. အအံၤမ့ၢ်လၢယတၢ်ကတိၤမး, မ့မ့ၢ်ဒီးလၢတၢ်ဂၤပှၤသုးမုၢ်သံၣ်ဘိလၢပှၤဂီၢ်မုၢ်တၢ်န့ၣ်ဒုး ယဘၣ်သးတဲကါအံၤနီၤ. ဒီပုၢ်ဒီဝဲၢ် နထံၣ်ယၤ ပှၤပလဲၤဒူၣ်လဲၣ် အခိၣ်ကျၢၢ်ဃံတဘ့ၣ်, ပှၤတကလုာ် ပှၤတကဒူၣ်ဂဲၤထံကီၢ်နံၣ် 70, 70 ဘျဲၣ်, အိၣ်လၢတၢ်ဂၢၢ်ကျါ, အိၣ်လၢတၢ်စူၤကျါ, မံလၢကဖ့ၣ်ခိၣ်, မံလၢဟီၣ်ခိၣ်, အီၣ်လၢဟီၣ်ခိၣ်ခိၣ်, အီၣ်လၢ စ့လးခိၣ်, အီၣ်ဘျဲဘျဲတဘျဲဘျဲနီၤ. ဘၣ်ယမ့ၢ်တဲယသးလီၤကထံၣ်နီၤ. တၢ်အံၤဒုးပဝဲဒၣ်ပရၤလီၤသးကလၢာ်ဃံဒီဘ့ၣ်အကွဲၢ် 10 20 ဒုး, ပှၤသုးဖိမိၢ်ဝဲဒၣ် 60000 ဘျဲၣ် 70000 ဒုး, မၤထံၣ်ဒီးနီၤ, အပှ့ၤတဂ့ၤအီၤ, ယဘၣ်သးတဲပှၤသုးဖိလၢ ဖိမုၣ်ဖိခွါဧၢ, ယမိၢ်ယပၢ်ဧၢ, ယခိၣ်ယနၢ်ဧၢ, လီၤဘှံးတဂ့ၤ, ပတဖးတ့ၢ်နၤဘၣ်, တၢ်လၢပမၤစ့ၤပကမၤစ့ၤလီၤ, တၢ်လၢပမၤစ့ၤဒုးပကမၤလီၤ. ဒီးယဘၣ်သးတဲယပုၢ်ယဝဲၢ်လၢကီၢ်ချၢမ့ၢ်ဂ့ၤ, ကီၢ်ပူၤမ့ၢ်ဂ့ၤ, ကီၢ်သူလ့ၤမ့ၢ်ဂ့ၤဒီး ဖးတ့ၢ်လိာ်သးဒ်န့ၣ်ဂ့ၤနီၤ. အန့ၣ်မ့ၢ်ယတၢ်ဒုးဆူၣ်ထီၣ်တၢ်ဂံၢ်တၢ်ဘါလၢယပှၤကလုာ်ဒီး ယပှၤဂီၢ်မုၢ်လၢယစံးဘျုးက့ၤအီၤနီၤ. တနံၤညါအံၤ ပဝဲဒၣ် ပဟဲလီၤဆီၣ်ယၢ်ဒီးကရၢၢ်မုၣ် လါစ့ဖီလၢ ပှၤဘၣ်ကီဘၣ်ခဲလၢကံၣ်မုၢ်ကံၣ်ဖျိးန့ၣ်နီၤ, ဟဲလီၤဆီၣ်ယၢ်ဘ့ၣ် 1000 နီၤ. ပလဲၤဃီတန့ၢ်ဒံးနီၤ, လီၤပတဲဘၣ်အီၤလၢ ကဲဆိအီၤ မ့ၢ်လီၤတဖၣ်ဂ့ၤ ပှၤတနီၤဒီး ဃဲဒီးပကလဲၤမၤန့ၢ်က့ၤတၢ်ဂီၤလၢခံထံၣ်ဒီးနီၤ, ယိၤပဒိၣ်ဒီးလဲၤဃီဒံးတဂ့ၤနီၤ, တညီဒံးဘၣ်. ဃဲဒီးတၢ်ဃၢၤဟဲလီၤလၢ ဆ့လါ န့ၣ် မီၣ်တကးခံဘ့ၣ်, ဟဲလီၤလၢအူကွဲၤအီၤန့ၣ် မီၣ်တကးတဘ့ၣ်, မ့ၢ်လၢဟဲကံၢ်မဲအီၤခံဒူၣ်န့ၣ် ယတသ့ၣ်ညါဘၣ် ယကွၢ်ဟဲဒၢလၢဟီၣ်လီၤနီၤ, ပလဲၤဃီပြဲပြဲလီၤနီၤ, ဒ်သိးပပှၤကလုာ်ကအီၣ်အီဘၣ်. အန့ၣ်မ့ၢ်ကရၢလၢ ယထံၣ်ယဟဲလီၤကန့ၢ်နီၤ, ဒီးလၢကန့ၢ်ပဟဲအိၣ်လၢပှၤကီၢ်သူလ့ၤကျါဒီး ဒ်လဲၣ် ပဟဲဆီၣ်ဒီးတၢ်အီၣ်လၢပှၤအိၣ်တၢ်မဲာ်ညါနီၤ, ပမ့ၢ်တဲလိၤန့ၣ် ပှၤအိၣ်တၢ်မဲာ်ညါ ပှၤဒီကဒၢသးန့ၣ်နီၤ, တၢ်အီၣ်တၢ်အီဒီးတၢ်ဃၢတၢ်ဃီဒ်လီၤထဲဘၣ်စ့ တကလီၢ်ဘျဲၣ်နီၤ, တုၤလံ ကျဲလီၤဝံၤလံနီၤ, အိၣ်ကဒီးလၢယဆိကမိၣ်လၢဂီၤဒီးပကဘၣ်က့ၤဃီလၢကၠီၣ်တဲၣ်ကီၢ်ဒီးန့ၣ်နီၤ. မ့ၢ်အဝဲန့ၣ် သရၣ်ဒိၣ် အဝဲန့ၣ်အဂၤတခါလၢ ခဲအံၤန့ၣ် ပတၢ်တိစၢၤမၤစၢၤလၢအဟဲလၢပအိၣ်ကျါဒီး ပသွီလီၤလၢကီၢ်ကၠီၣ်တဲၣ်ပူၤက့လီၤ, လဲၤ direct လၢန့ၣ်ဘၣ်ဘျီဒီး အဝဲန့ၣ် ပဆိကမိၣ်လၢ KTG ကရၢခိၣ်ဒီးနၤန့ၣ် တဲအါထီၣ်က့ၤတစဲးဖိ ဘၣ်ဃးလၢတၢ်တိစၢၤမၤစၢၤလၢပ ပှၤဒီသဒၢထံဖိကီၢ်ဖိအဂီၢ်မ့ၢ်ဂ့ၤ, ဒီးထံဖိကီၢ်ဖိဘၣ်ကီဘၣ်ခဲဘၣ်နးဘၣ်ဖှီၣ်မ့ၢ်ဂ့ၤ, တၢ်န့ၣ်တဲတကိးတစဲး, တၢ်တိစၢၤမၤစၢၤလၢယဆိကမိၣ်ကလဲၤ, ဒီးလၢသရၣ်ဖိလါအိၣ်န့ၣ်ကလဲၤတနီၤလံ. ဒီးအဂၤတခါန့ၣ် အဝဲသရၣ်ဒိၣ်အဂၤတခါန့ၣ် လၢနဲတဂၤနထံၣ်န့ၣ် ကဲလဲၣ် ပသ့ၣ်ညါလၢသုးက့ခဲန့ၣ် ယသုးက့ ယမၤနီၣ်ဃာ်အဝဲန့ၣ် ပသုးက့ဃုန့ၣ် ပသုးက့ဃုန့ၣ် ဘၣ်ဃးလၢသုးရ့ၣ် 18 န့ၣ် ဆူၣ်မးခဲန့ၣ်, သုးရ့ၣ် 18 တပျ့ၤကီၢ်မနံၤလီၤ, ဒီးသုးရ့ၣ် 27 စ့ၢ်ကီး တပျ့ၤစ့ၢ်ကီးလီၤ. ဒီးသုးရ့ၣ်လၢအဂၤဒီးပသ့ၣ်ညါဒ်သိး သုးရ့ၣ်လၢအဂၤသ့ၣ်တဖၣ်န့ၣ် ဒီးတဲာ်န့ၢ်ပယီၤတၢ်အီၣ်ကျဲ ပယီၤကဟဲကျဲကျဲန့ၣ် ခီၣ်စၢၤဝဲကျဲမး. အဃိန့ၣ် ပထံၣ်လၢသုးက့ယဲၢ်ဒုးမ့ၢ်စၣ်ဘၣ်လီၤ. သုးက့ယဲၢ်ထုးဒီးအဝဲန့ၣ် ဂဲၤဆၢထၢၣ်ဆိ ဒီးသုးက့အဂၤတဖၣ်ဆၢထၢၣ်စ့ၢ်ကီးဝဲ. အဃိန့ၣ်နထံၣ်လဲၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်မ့ၢ်ဆၢထၢၣ်သကိးဃူဃူဖိးဖိးလၢတၢ်နီဖျီၣ်ကွံာ်ဝဲဒၣ် သုးမီၤစိရိၤဝါဃံတဖုလီၤအံၤန့ၣ် နထံၣ်လၢကဂ့ၤဒိၣ်ဧါ. ဘၣ်တမံၤဟီန့ၣ် ဒုးဆၢဒုးကွၢ်ဒီးဆၢကွၢ်ဒီး ဝၤဆၢဝၤ စူၢ်လီၤခီၣ်ဒ့ဆၢစူၢ်လီၤ အဝဲန့ၣ် အဝဲန့ၣ် ကူၣ်ဆၢကူၣ် တယဲၢ်ဆၢတယဲၢ် တၢ်န့ၣ်ဟီန့ၣ် နထံၣ်ဒ်လဲၣ် ယအဲၣ်ဒိးတဲတစဲးဖိ ဘၣ်မနုၤလဲၣ် မြဝတီ န့ၣ် မြဝတီ အဒိယထံၣ်ဘၣ်လၢယကစၢ်ယလဲၤခီဖျိ မြဝတီ တိၢ် ရမတံတိၢ်န့ၣ် တနံၤတနံၤန့ၣ် က့နုာ်လီၤအကကွဲၢ်လၢအကယၤ ကကွဲၢ်လၢအကယၤလီၤ. က့တခါန့ၣ်န့ၣ် ကကဲထီၣ်ဝဲပကီၢ်သူလ့ၤအက့အဂီၢ်န့ၣ် အဝဲတိၢ်တဘိန့ၣ် ပကစၢ်ကဘၣ်ပၢ အဃိန့ၣ် ပကညီကီၢ်စဲၣ်ဒီတဘ့ၣ်န့ၣ် ပကညီကီၢ်စဲၣ်ဒီတဘ့ၣ် ပမီၢ်ဂ့ၤဝါဃံကျါမ့ၢ်ဖျိးန့ၣ် တၢ်ကျါပက့လီၤ. အခဲပကွၢ်ကီၢ်သူလ့ၤဒီတဘ့ၣ်န့ၣ် ပမုၢ်ကျိၤဝဲၤကွာ်အကျိၣ်စ့ဟဲနုာ်အကျိၤနီတဘိဘၣ်. အိၣ်ဒၣ်ပကညီဖိလၢကီၢ်ချၢ ပှၤမ့ၢ်တဲဂ့ၤဂီၤအူလံဒီး ပှၤမၤစၢၤလီၤပြဲးပြဲး ပပှၤကညီဖိလၢကီၢ်ချၢကျါန့ၣ် တဲဃုာ်တမုာ်လၢၤဘၣ် သူၣ်ဂ့ၤသးဝါလီၤ. ပှၤတဲပလဲၣ်တဲတဲ ပှၤတဲလၢအမီၢ်တၢ်န့ၣ်က့န့ၣ် တၢ်ဆၢကတီၢ်ဘၣ်တၢ်တဲထီၣ်န့ၣ် အဝဲတ့ၢ်လီၤလီၤ, ဟ့ၣ်လီၤလီၤ. အခါန့ၣ်ယပတြၢၤ နဘၣ်တနီၤနီၤ ပှၤလၢအတၢ်ဆိကမိၣ်တထီၣ်ဘၣ်န့ၣ် လဲၤတဲအီၤအမီၢ်တယူၤလီၤဒၣ်န့ၣ် အဆၢကတီၢ်ဘၣ်ဝဲပ့ၢ်ဖိပူတကနၣ်နၤ အသ့မး. ဘၣ်ဆၣ်န့ၣ် အက့ၤကွၢ်ကဒါ ပှၤကလုာ်တၢ်ဟီၣ်တၢ်ယၢၤန့ၣ် တူၢ်ဝဲတန့ၢ်ဘၣ်အဃိဒီး ကျဲးစၢးမၤလီၤ. အဃိန့ၣ် ယဲယထံၣ်လၢ အခဲအံၤန့ၣ် ကီၢ်သူလ့ၤအပူၤ ပှၤဘၣ်မူဘၣ်ဒါလၢကီၢ်သူလ့ၤအပူၤန့ၣ် အဂ့ၤကတၢၢ်န့ၣ် ပှၤလၢအလီၤမုၢ်လီၤဖးကျါန့ၣ်န့ၣ် မ့ၢ်သ့န့ၣ်ဟဲက့ၤပာ်ဖှိၣ်လီၤသကိးစုဘျီဒီး အိၣ်ဂ့ၤလၢနီၣ် 100 တဘ့ၣ်ဃီဖီလာ်ဘျီဒီး မ့ၢ်ဝၤဒီးဝၤတကိး မ့ၢ်ကူၣ်ဒီးကူၣ်တကိး မၤလၢအအိၣ်သ့ၣ်ခံ တယဲၢ်ဆၢတယဲၢ် လၢကျါကူၣ်ဆၢကူၣ် လၢန့ၣ်အဝၤကျံဝၤ လၢန့ၣ်အကဲလီၤခီၣ်ဒ့ သ့ခီၣ်တကျဲၤခီၣ်မ့ၢ်မ့ၢ်တကျဲၤအဃိန့ၣ် ယတအဲၣ်ဒိးလီၤကီၢ်လၢနဲတဂၤနထံၣ်လဲၣ် ဆၢကတီၢ်ဘၣ်လံလၢ ပကဘၣ်သုးမၤပျီဝံၤလၢကၠီလံန့ၣ် နဲနထံၣ်လဲၣ်. မ့ၢ်ဒၣ် တၢ်ဘျုးလီၤ လၢနစံးကွၢ်ယၤတူၢ်အံၤ မ့ၢ်ဘၣ်ဃးလၢတၢ်ဆၢထၢၣ်မၤစၢၤလၢပဝဲဒၣ်ပၢ်အံၤန့ၣ် ယဘၣ်သးတဲယပုၢ်ယဝဲၢ်နီၤ ကၠီၣ်တဲၣ်ကီၢ်မ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ လီၤဆီဒၣ်တၢ်ကီၢ်ချၢဒီး ပမ့ၢ်တဲလိၤလိၤန့ၣ် ဂံၢ်ဘါဆူၣ်န့ၢ်အပုၢ်အဝဲၢ်လၢ ကီၢ်ပူၤဒီးလၢကီၢ်ကၠီၣ်တဲၣ်လီၤနီၤ. လၢတၢ်န့ၣ်အဃိ ဖးတီလိာ်သးတဂ့ၤဒီး လဲၤလီၤလၢကရၢဖိလၢ်တ့ၢ် လဲၤလီၤလၢနီၢ်ပၢ်စိပၢ်စ့ လဲၤလၢတၢ်ဂၤဟုၣ် ကလဲၣ် KTG ကရၢခိၣ်အစ့လီၤနီၤ. မ့ၢ်လၢယၤန့ၣ်ဘၣ်ဒီး ယပံာ်ပူၤဖးဒိၣ်ညါလၢယဟးထီၣ်ဟးလီၤ ယဘၣ်ကျဲၤန့ၢ်ပှၤခိၣ်ပှၤနၢ်တခီတခီဒီး ဖဲယမၤစၢၤယမၤလီၤနီၤ, တနံၤညါအံၤန့ၣ် ပမၤတၢ်မၤဝံၤဒီးစဲးမံၤညါနီၤ, ပလဲၤလီၤကဲယၤ ဘ့ၣ်တကထိ မ့ၢ်ဝံၤပလဲၤဆှၢလီၤဒီးတၢ်ဃၢၤလၢ ဟဲလၢကၠီၣ်တဲၣ်ကီၢ်လၢကီၢ်ချၢ, ဒီးလၢကီၢ်ပူၤလၢကၠီၣ်တဲၣ်အံၤဒီး ပဟဲတုၤလီၤလၢပှၤအိၣ်တၢ်မဲာ်ညါ ဒီကဒၢတၢ်မဲာ်ညါကျါအံၤ တၢ်ဃၢၤဒီးပဖးလီၤတၢ်ဃၢၤဝံၤလံနီၤ. အံၤန့ၣ် ကဖးပိာ်မုၣ်ဃီပတမံၤဘၣ်ဒံးဘၣ်, ဖျီလီၤတၢ်ဃၢၤလၢလီၤထဲဘၣ်စ့ၤတကလီၢ်ဘျဲၣ်လၢ အဟဲဒၣ်ပဖိမုၣ် သရၣ်မုၣ်လါစ့ဖီန့ၣ်ဝံၤလံနီၤ. အံၤန့ၣ် ပတမံၤဘၣ်ဒံးဘၣ် လီၤတဲာ်ပတၢ်မၤတဝံၤဒံးဘၣ်နီၤ. လၢတၢ်န့ၣ်အဃိဒီး လၢတၢ်ဆီၣ်ထွဲမၤစၢၤဒီး ယဆိကမိၣ်လၢ သုးက့နွံဘ့ၣ်ဒီးဖးတီလိာ်သးတဂ့ၤနီၤ. မ့ၢ်ဘၣ်ဃးလၢတၢ်ဒုးတၢ်ယၤ မ့ၢ်ဘၣ်ဃးလၢခိၣ်နၢ်န့ၣ် ယနၢ်ပၢၢ်တလၢာ်ဘၣ်. မ့ၢ်လီၤလၢကနံၣ်အံၤန့ၣ် ယသ့ၣ်ညါလံ, ယဆိကမိၣ်လၢယပှၤကလုာ်န့ၣ်န့ၣ် ပှၤစုဖိတကျါန့ၣ် တမံၤခ့နီ သုးက့နီတဘ့ၣ်လၢၤဘၣ်ဒၣ်. ကးဒီးမုၢ်ဂီၤန့ၣ် ဘၣ်ဃးဒီးသုးက့နွံန့ၣ် ကတီၢ်သးလံနီၤ ဒီပုၢ်ဝဲၢ်, ယဆိကမိၣ်လၢတယံာ်ဘၣ်ဒီး နကသ့ၣ်ညါနကနၢ်ဟူကဲလီၤ. မ့ၢ်သုးက့ဂၤဖးဒီး ကတီၢ်သးပှဲၤပှဲၤလီၤနီၤ. အိၣ်က့ၤလၢပဆီၣ်ထွဲမၤစၢၤဘၣ်ဃးဒီး ဘုခ့ဘိလူခ့ဘိ ဘုခ့ချံလူခ့ချံလဲၣ်န့ၣ်ဒီး ယဆိကမိၣ်လၢပမၤသ့မ့ၢ်နီၤ. ပဆိကမိၣ်တၢ်တူၢ်န့ၣ် ပတၢ်ဂံၢ်စၢ်ဘါစၢ်အိၣ်တစဲးဒီး မ့ၢ်လီၤဘၣ်တမံၤဘၣ်နီၤ. ခံဂၤသၢဂၤပပှ့ၤတကုာ် ခံဂၤသၢဂၤပပှ့ၤချံတဖျၢၣ် ခံဂၤ လၢဖိမုၣ်ကျါဒီး တဂၤခံဂၤမၤဘှံးတတဲာ် တဂၤခံဂၤမၤမၤမၢ်တဒၢ မ့ၢ်လၢဖိခွါလၢနၤ ခိၣ်လၢဃံဒီဘ့ၣ်ဒီးအကွဲၢ် 20 ညါဒီး ခံဂၤသၢဂၤပှ့ၤတကုာ် ခံဂၤသၢဂၤပှ့ၤတ ချံဖိတဖျၢၣ် ဘုခ့ချံလူခ့ချံ မၤတဝးထံၣ်မး ပှၤဃူန့ၢ်ပှၤဖိလီၤနီၤ. လၢတၢ်န့ၣ်အဃိဒီး လၢအပူၤကွံာ်ဒီး ပူၤကွံာ်မး လၢအပူၤကွံာ်ဒီး တဲဝဲသုးက့နွံဒုလံ သုးက့ယဲၢ်အိၣ်ဘှံး သုးက့ယဲၢ်ဒုလံ သုးက့နွံအိၣ်ဘှံး. ယဆိကမိၣ်မ့မ့ၢ်ကနံၣ်န့ၣ် ပတဘၣ်ထါထံၣ်လၢၤဘၣ်နီၤ. ဒ်သိးလၢတၢ်ကၢၣ်ဒီးမဟါတဟါလၢ ပကိးဝဲဒၣ်လ့က့ၤကီၢ်ဧါ လ့က့ၤကီၢ်လၢန့ၣ် ပၢ်ဒီပုၢ်ဝဲၢ်ဧၢ, ယမ့ၢ်တဲဒၣ်န့ၣ် နကဖုးဘၣ်နသးနီၤ ပြဲးပြဲး ပျံၤတံၤနီတဂၤဘၣ်နီၤ. နမ့ၢ်ကိးလီၤထံဃီန့ၣ် သုးက့နွံဘ့ၣ်န့ၣ် နမၤသံလၢာ်လၢၤဘၣ်နီၤ. လၢတၢ်န့ၣ်အဃိယကွၢ်ဃူလံနီၤ. လၢညါဒီး သရၣ်ဒိၣ်နတၢ်လီၢ်တလံအသး အဝဲန့ၣ် ပတဲဘၣ်တၢ်ဒီးပသရၣ်ဒိၣ်လွဲဖီအိၣ်လၢကီၢ်လါပူၤနီၤက့ၤ, ဒီးပမၤသကိးတၢ်လီၤ. တၢ်တိစၢၤမၤစၢၤဒုး ဒ်အဟဲခီဖျိလၢယၤမ့ၢ်ဂ့ၤ ဟဲခီဖျိမတၤန့ၣ် အဝဲကလဲၤဝဲဒၣ်ကျိၤတကျိၤဃီလိၤလိၤလီၤ. ဒီးအဂၤတခါဒီး ယအဲၣ်ဒိးဒုးသ့ၣ်ညါတံၤဖိသကိးဖိလၢအမၤစၢၤတၢ်ခဲလၢာ်နီၤ, တနီၤနီၤလၢအဟ့ၣ်ခီဖျိလၢယၤကျါန့ၣ် သုမံၤသုသးဒီးယဖးဖျါမ့ၢ်တချုးနာ်က့ဒီး တဘၣ်သးဆံးသးဟးဂီၤတဂ့ၤ, သုတၢ်တိစၢၤမၤစၢၤဒီးပမၤသကိးဒီး ပသရၣ်ဒိၣ်လွဲမ့ၢ်ဂ့ၤ, ဒ်သိးသရၣ်အဝဲန့ၣ်လၢ KTG ပှၤဘၣ်မူဘၣ်ဒါမ့ၢ်ဂ့ၤ, ဒီးသရၣ်ဖိလါမ့ၢ်ဂ့ၤဒုး ဆိကမိၣ်လၢတုၤလီၤ. ဒီးတၢ်ဂၤတခါန့ၣ် ယအဲၣ်ဒိးတဲဝဲဒၣ်လၢ ပသိၣ်ဒူ ပတဲလၢပှၤလၢအဒီသဒၢထံဖိကီၢ်ဖိသ့ၣ်တဖၣ်အဂီၢ်န့ၣ် ပထံၣ်န့ၣ် ပပှ့ၤလီၤတၢ်တိစၢၤမၤစၢၤန့ၣ် ဒ်သိးညၣ်ဒၢအမၤမၤ ကိးဒၣ်လံ မ့ၢ်သရၣ်ဒိၣ် နတၢ်လီၢ်တံၢ်ဧါ. ဟူဒံး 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 မုၢ်ခီအံၤတဲန့ၣ်လီၤမးနီၤ. နမၤကတၢၢ်နတၢ်ပကဟါန့ၣ် မ့ၢ်ဘၣ်ဃးဒီးတၢ်ဒုးတၢ်ယၤတပၤဒုး ယဘၣ်သးတဲဒီပုၢ်ဒီဝဲၢ်လၢပသုးက့နွံဘ့ၣ်န့ၣ် ကတီၤသးလံနီၤ, ကတီၤသးဃူဃူလီၤ. မ့ၢ်တဲဒၣ်န့ၣ်န့ၣ် ပပလီၢ်သးကိးပာ်ဒဲးကိးတီၤဒဲးလီၤနီၤ. လၢတၢ်န့ၣ်အဃိ ယဘၣ်သးတဲပှၤဂီၢ်မုၢ်လၢ နီၣ်ဘှံးတဂ့ၤနီၤ, လၢအပူၤကွံာ်ဒီးပကွၢ်တိၤလိာ်သးအိၣ်ဘျီဘျီဧါ, လၢသုးက့လွံၢ်ဘှီ သုးက့သၢအိၣ်ဘှံးဧါ, သုးက့သၢဘှီ သုးက့နွံအိၣ်ဘှံးဧါ, မ့ၢ်ကနံၣ်ယဲပတဲညီလၢ unity နီၤ, တၢ်ဃူတၢ်ဖိးထီၣ်လံနီၤ, DKBA ဧါ, PC ဧါ, KNU ဧါ, KNDO ဧါ, ဘျီဘျီလံနီၤ. လၢတၢ်န့ၣ်အဃိ ဂီၢ်မုၢ်လီၤ. မ့ၢ်ဘၣ်ဃးဒီးပတၢ်ဂံၢ်စၢ်ဘါစၢ်န့ၣ် တဲဝဲအိၣ်တနီၤန့ၣ်နီၤ, ဘၣ်ဃးဒီးပဘုခ့ဘိလူခ့ဘိဒီးယဲဒၣ်န့ၣ်ဒီး မၤထံၣ်ဒီး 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 ဒီပုၢ်ဝဲၢ်မၤထံၣ်ဒီး ပိာ်မုၣ်လၢန့ၣ်ဒီး ခံဒၢသၢဒၢမၤမးတဒၢ, သၢဒၢလွံၢ်ဒၢ သၢဂၤလွံၢ်ဂၤ ဟုသးတတဲာ်နဲၣ်, မ့ၢ်လၢဖီခွါလၢန့ၣ်ဒီး ဖီခွါပဆံၣ်နီၤ ပဒ်ချံအိၣ်ကိးဂၤက့ဒီး မၤထံၣ်ဒီးနၤ, တဂၤသၢဂၤလွံၢ်ဂၤ ပမၤန့ၢ်ဘုခ့ဘိတဘိ, သၢဂၤလွံၢ်ဂၤ ပမၤန့ၢ်ဘုခ့ချံတဖျၢၣ် လူခ့ချံတဖျၢၣ်, မၤစ့မး တဂၤလၢလီၢ် တဂၤလၢလီၢ် တဂၤလၢတၢ်ဖံးတၢ်မၤ တဂၤလၢမူလၢဒါ, ပှၤတဲဝဲဒၣ်တၢ်လီၤမၢ်လၢအဒိၣ်ကတၢၢ်န့ၣ်န့ၣ် ပအိၣ်မူလၢခိၣ်ချၢဃံ ပတမၤတၢ်ဂ့ၤလၢပပှၤကလုာ်အဂီၢ်ဘၣ်န့ၣ် တၢ်လီၤမၢ်ဒိၣ်ကတၢၢ်, တၢ်သံန့ၣ်န့ၣ် တမ့ၢ်တၢ်လီၤမၢ်လၢအဒိၣ်ကတၢၢ်ဘၣ်, တၢ်လီၤမၢ်ဒိၣ်ကတၢၢ်န့ၣ် ပအိၣ်မူတကၠိညါလၢခိၣ်ချၢဃံတကၠိတလီၢ်န့ၣ် ပတမၤတၢ်ဂ့ၤဒီးပပှၤကလုာ်ဒီးပှၤဟီၣ်ခိၣ်ဖိဘၣ်, လၢတၢ်န့ၣ်အဃိဒီး ပကလီၤ ပကဲတၢ်ပလီၢ်န့ၣ် ဘူးဒီးတုၤဖီတဲယဲဒီး ပကဘှီဘၣ်တကိးပျီပျီယဲဒီးကွဲးနၤ မ့ၢ်တၢ်ဘျုးသရၣ် အဝဲန့ၣ်သရၣ် အဝဲန့ၣ်ယအဲၣ်ဒိးတဲလၢခံကတၢၢ်ခဲအံၤန့ၣ် ပအဲၣ်ဒိးဒုးသ့ၣ်ညါပတံၤသကိးလၢခိၣ်နၢ်သရၣ်သမါလၢအကွၢ်တၢ်နီၤ ခဲလၢာ်ခဲဆ့ ယၤသၢစၢမ့ၢ်ဂ့ၤ ရှဲမ့ၢ်ဂ့ၤန့ၣ် ပသုဘျုးသုဒိၣ်မး, ဒီးခဲန့ၣ်ပသရၣ်ဒိၣ်န့ၣ် အဝဲလၢတၢ်ကိးပူၤ အဝဲဒၣ်ယၤဒုးဖီၣ်လီၤစု 24 နၣ်ရံၣ်ချုးထီဘိလီၤ ဘျါလီၤသးကွံာ်ကွံာ်လီၤ ဘၣ်ဃးလၢတၢ်တိစၢၤမၤစၢၤ အဃိန့ၣ် သုတၢ်တိစၢၤမၤစၢၤ မ့မ့ၢ်လၢအဘူးလၢကီၢ်ခဲနဒၤဘၣ် မ့ၢ်အဲၣ်ဒိးဆှၢ ခီပညီမ့ၢ်အဲၣ်ဒိး ပကတဲလဲၣ် မ့ၢ်အဲၣ်ဒိးလၢ ဆှၢလီၤ direct လၢယိၤကီၢ်န့ၣ် ဆၢမ့ၢ်တဘၣ်န့ၣ် သံကွၢ်ယၤ ယကတဲပၠးသု, ဒီးမ့မ့ၢ်လၢအဘူးအတံၢ်ဒီးယၤ မ့ၢ်အဲၣ်ဒိးမၤစၢၤန့ၣ် ဟံးခီဖျိလၢယၤသ့လီၤ. တၢ်ခဲလၢာ်န့ၣ်တုၤလီၤနီၤ. ဒီးအဂၤတခါန့ၣ် သရၣ်ဒိၣ်ယအဲၣ်ဒိးဟ့ၣ်ကူၣ်နၤတခါ ဖဲနအိၣ်ဖဲကီၢ်လါအပူၤဆၢကတီၢ်ဒီး ပှၤတၢ်တိစၢၤမၤစၢၤသ့ၣ်တဖၣ်န့ၣ် ယအဲၣ်ဒိးမၢနမၤစၢၤဟ့ၣ်ကူၣ်ဝဲဒၣ်ပှၤလၢမၤစၢၤတၢ်ဖိခဲလၢာ်တခါလၢ တၢ်လၢပဝဲပသိၣ်ဒူန့ၣ် ပသိၣ်ဒူလၢပှၤလၢအဒီသဒၢထံဖိကီၢ်ဖိန့ၣ် နလဲၤဟ့ၣ်အီၤမၤမၤတဖၣ် ဝံဒီဖးအီၤတစိၤလၢာ်, နလဲၤဟ့ၣ်အီၤညၣ်ဒၢ ညၣ်ဒၢဃၢလံလၢ်. အဃိန့ၣ် ယဲယအဲၣ်ဒိးတဲလၢ ကမျၢၢ်ထံဖိကီၢ်ဖိလၢကီၢ်ကၠီၣ်တဲၣ်ပူၤအိၣ်စ့ၢ်ကီးဝဲ, အဃိန့ၣ် ပှ့ၤညၣ်ဃ့ ယဲယအဲၣ်ဒိးတဲလၢပှ့ၤပသ့ၣ်ညၣ်ဃ့အါအါ, ပှ့ၤညၣ်ဃ့အါအါဝံၤဘျီန့ၣ် ညၣ်ဃ့န့ၣ်မၤဒီးပသဲဂီၤပသဲဝါဒီးသိဘျီသွဲၣ်လီၤညၣ်ဃ့ပြံပြံပြံဘျီဒီး မၤမံအီၤဘျီမၤလၢပလီတဖျၢၣ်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 န့ၣ်, မၤပလီတဖျၢၣ်တဖျၢၣ်ဝံၤဘျီန့ၣ် နတဲကတၢၢ်န့ၣ် နတဲကတၢၢ်န့ၣ် အဘၣ်လၢအလီၢ်ခံကလံ ပှၤကဲပျၢ်ပျၢ်လံ. မ့ၢ်ဧါ, အဝဲ ပှၤကဲပျၢ်ပျၢ်လံ, ပှၤသဲဃီပျၢ်ပျၢ်လံ, နတဲကတၢၢ်န့ၣ် ဘၣ်ကလၢတၢ်လီၢ်ခံကလံ ဝဲ, မ့ၢ်ဧါ မ့ၢ်ဧါ, အဝဲန့ၣ်မ့ၢ်ဒၣ်ပတၢ်ဟ့ၣ်ကူၣ်လီၤမး. အဃိန့ၣ်န့ၣ် ပြံပြံလံ, ဖီမုၢ်ပှၢ်ကဲပြံပြံလံလၢမုၢ်ယူၢ်ပူၤကျါန့ၣ်, ထံဆးထံဆး ဘၣ်မနုၤလဲၣ်, အဝဲန့ၣ်ယထံၣ်ပှၤသုးဖိမၤတခါ ဟးဃ့အီၣ်လိာ်သးမုၢ်ဂံၢ်တိၤ မုၢ်ဂံၢ်တိၤတပၤ ပှၤလဲၤဆှၢန့ၣ်အိၣ်ထဲမ့ၢ်ဘူးလီၤ, ပှၤလဲၤဆှၢထဲမ့ၢ်ဘူးလီၤ, မုၢ်ဂံၢ်တိၤတပၤ မ့ၢ်အဃိန့ၣ်ဒီး ဖဲကန့ၣ်ဒ်ပသးခုလီၤ, မၤကန့ၣ်ဘျီဒီး တၢ်အီၣ်ကကျၢၤဝဲတကဲးမး တၢ်အီၣ်ဃ့ခီပညီန့ၣ် လဲၤပှ့ၤပှ့ၤဒီနွံန့ၣ် ဝံဒီးမုၢ်ဂံၢ်တိၤန့ၣ် သ့ၣ်လီၤဝဲလီၤနဘ့လီၤ နအီၣ်ဒီးမ့ၢ်န့ၣ်လီၤမး မုၢ်ဂံၢ်တိၤဖိ မုၢ်ဂံၢ်တိၤတအိၣ်ထဲမ့ၢ်ဝါကတၢ်ယူၤတလီၤယံၤဘၣ်တခါ, အဃိန့ၣ်ဒီး ပသုးမုၢ်သံၣ်ဘိ ယကွၢ်ယဖိခွါလီၤဒ် ကအိၣ်လီၤမ့ၤ ကအိၣ်လီၤတၢ်သူၣ်ပှၢ်ယကိးမ့ၢ်တကဲလၢၤနၤ ဟီဒီး ပကဲတၢ်ပၢ်တဂၤ ပှၤကွၢ်ဘၣ်ထံၣ်သးဒိၣ်တဲနၤ, ယဘၣ်သးတဲယဖိခွါလၢအကဲယ idol လၢန့ၣ် ဖိခွါဧၢ, ကိးသးတစဲးဒီးနဝံသးစူၤနီၤ, တၢ်လဲၤတၢ်ထီၣ်ဘၣ် ပထံၣ်လၢသးတလၢသ့ၣ်ညါသးတလၢဘၣ်န့ၣ်, ပှၤယဘၣ်သးတဲဒီးပှၤဂီၢ်မုၢ်လၢအကွဲး 20 လၢန့ၣ်, မ့ၢ်ပှၤသုးဖိအိၣ်ခိးလီၤမ့ၤတဂ့ၤနၤ, ကွဲးနၤ မ့ၢ်မ့ၢ်မ့ၢ် တၢ်ဘျုးဒိၣ်မးသရၣ်ဒိၣ် အဝဲန့ၣ် မ့ၢ်မၤကန့ၣ် ပသးခုဝဲတမ့ၢ် ဝဲပအိၣ်မူဘၣ်က့မးနီၤ တၢ်ပဆၢဟီၣ်ကဝီၤန့ၣ် အဝဲန့ၣ် မုၢ်ဂံၢ်တိၤမ့ၢ်တအိၣ် ပှၤတဘျီတခီၣ်ဘၣ်ဆၢလၢအမ့ၤဒီးမွဲသးဒီး မ့ၤဒီးမွဲသးအံသးဒိၣ်ခါနီၤ တလဲၤဒီး မ့ၤဒီးမွဲသးတပိာ်လီၤကလိၤ မ့ၢ်န့ၣ်ဘၣ်ယါလီၤ. မ့ၢ်မး မ့ၢ်မး တနီၤနီၤထဲမုၢ်ဂံၢ်တိၤ တနီၤနီၤန့ၣ်ထဲမုၢ်ဂံၢ်တိၤဒီးမ့ၤတပာ်ဒီး အတၢ်လဲၤဂ့ၤအသးကန့ၣ်မး ပှၤလဲၤဝံဒၣ်လိၤလၢပှၤဝံဒၣ်ဖိ, ပှၤဝံဒၣ်ဖိန့ၣ် နီၤနီၤန့ၣ် လၢပှၤဖီမ့ၤန့ၣ် အမ့ၢ်ပၢၢ်န့ၣ် အမ့ၤတဘိးဒီး မုၢ်ဂံၢ်သးကဲး အံသးကဲးကန့ၣ်န့ၣ် အဝဲလဲၤတဘိးဒီး အဝဲတမ့ၢ်ဒီး ပှၤ organize ကျါန့ၣ် အဝဲဆိကမိၣ်လၢကလဲၤတၢ်မဲာ်ညါတပူၤဃီဘျီ အဝဲဘိးအမ့ၤဘိးန့ၣ် ဘိးလီၤဆီဆီ, မုၢ်ဂံၢ်တိၤလီၤဆီဆီ တုၤလၢပှၤဝံဒၣ်လီၤ ပှၤမုၢ်ဂံၢ်တိၤကျါ ပှၤလဲၤဝံတကျိၤ မ့ၤကျါလဲၤတကျိၤဘျီ ပှၤလၢအတုၤမ့ၤကျါမ့ၤလဲလဲ ပှၤလၢအတုၤမုၢ်ဂံၢ်တိၤကျါမုၢ်ဂံၢ်တိၤလဲလဲမး, အကန့ၣ် ပလဲၤခီဖျိဘၣ်လံမး. အဃိန့ၣ်ဒီး အိၣ်လၢမုၢ်ဂံၢ်တိၤကျါဒီး ကွၢ်အီၣ်သ့ဧါ အိၣ်ထဲမုၢ်ဂံၢ်တိၤမ့ၤတအိၣ်, ကွၢ်လၢမ့ၤဘၣ်ဒီး ထဲမ့ၤဒီးမုၢ်ဂံၢ်တိၤတပာ် ကန့ၣ်အိၣ်အဃိ ယဲယအဲၣ်ဒိးတဲလၢ မ့ၤတဘိးဒီးမုၢ်ဂံၢ်တိၤန့ၣ် အပလီၢ်န့ၣ်မးနီၤ, နမ့ၢ်နီၤလီၤပှၤတဂၤတဂၤတဂၤဘျီဒီး လၢခံမ့ၢ်တုၤနၤထဲမ့ၤ, လၢခံန့ၣ်ဆှၢထဲမ့ၤန့ၣ်ဝံၤလီၤ. ခီပညီညၣ်ဃ့ဘိးဟါန့ၣ် ဆှၢန့ၣ်ဝံၤလံထံဧါ, ဆှၢလၢမ့ၤဘျီန့ၣ် အဝဲကစၢ်မၤဘၣ်လီၤ, ယအဲၣ်ဒိးဟ့ၣ်ကူၣ်ဖးယါန့ၣ်မးနီၤ. ပျဲၢ်မ့ၢ်ခီ ယကတဲကီကးလိာ်သးဒီး ကရၢမုၢ်လါစ့ဖီတထံၣ်ဒီး ဒီးတၢ်ဂၤဟုၣ် ပှၤဂီၢ်မုၢ်လၢကီၢ်ချၢကီၢ်ပူၤတထံၣ်ဒီးနီၤ ဘၣ်ဃးတၢ်တိၢ်အံၤန့ၣ် လီၤညါနၤ လီၤညါ လီၤညါ လီၤညါ, မ့ၢ်လီၤပှၤမၤတနီၤလံမၤတအါဒံးဘၣ်မး. မ့ၢ်မ့ၢ် ပကဘၣ်မၤ ပကဘၣ်မၤ, မၤဟီ ဂ့ၤကတၢၢ်လီၤ ဟ့ၣ်ကူၣ်ဖးယါန့ၣ် ဒီး ခၢဝဲတစဲးဖိမ့ၢ်ဧါ. မ့ၢ် အဃိဒီးပသုးမုၢ်သံၣ်ဘိဒီးပအဲၣ်သုကိးဂၤဒဲးလီၤ. တနီၤဟ့ၣ်လီၤဝံၤအသးသမူလၢ အဟ့ၣ်ကွံာ်အသးသမူလၢသုးက့တၢမၤတဂ့ၤန့ၣ် ယကွၢ်ယသးဘၣ်ဒိဒိၣ်မး, တၢ်မၤဘူၣ်မၤတီၢ်လၢယအိၣ်စ့ၢ်ကီး ယကဆှၢန့ၢ်အီၤ ယဆိကမိၣ်လၢဟံၣ်ဖိဃီဖိအဂီၢ်. တၢ်မၤဘူၣ်မၤတီၢ်လၢ ဘၣ်ထံးဘၣ်ဒိးလၢန့ၣ် ပကျဲၤအီၤတဝံၤနီတဂၤဒံးဘၣ်, လၢအသးသမူဟးထီၣ်ဂၤန့ၣ်မး ပကျဲၤအီၤဝံၤလံဧါ. လၢညါဒီး နကျဲၤ နအိၣ်ဒီးပှၤ နကျဲၤပှၤကနံၣ်နတဲ, နမၤလၢတၢ်ဆဲးကျိးန့ၣ် နဘၣ်ဃုပှၤတဂၤဒီးကါ လၢကကျဲၤပှၤတၢ်ကျဲၤမး လၢပှၤလၢအလုၢ်ထီၣ်အသးသမူတစိၤလၢကီၢ်သူလ့ၤန့ၣ်ဒီး ပဘၣ်သးလၢပှၤခၢၣ်သးအိၣ်တဂၤဒီး ပမ့ၢ်သၢဃီဒီး ယဲယဖိခွါမ့ၢ်ဘၣ်သးသၢဃီ ယမါမ့ၢ်ဘၣ်သးသၢဃီဒီး ပကသ့ၣ်ညါအလီၢ်အကျဲန့ၣ်မး, ကနံၣ်ဖးလဲၢ်ဖးထီဒ် နန့ၣ် နကူၣ်ဘၣ်ကူၣ်သ့ နလဲၤထံဒိၣ်ကီၢ်လဲၢ်န့ၣ် နဒုးနၢ်ပၢၢ်ပှၤကဲနီၤ ဘၣ်ဃးတၢ်တိၢ်, နမ့ၢ်မၤလီၤခီဒီး မၢပှၤမၤတဂၤမး, နမ့ၢ်မၤလီၤပှၤသီၣ်ထဲဒီးထွံၣ်သံအံၤနီၤ. မ့ၢ်ယဆိကမိၣ်လၢပဝဲကီၢ်ခဲနဒၣ်ကညီတဝဲအီၤဒုဒီး အဝဲဒ်တၢ်ဆီလီၤပာ်လီၤအိၣ်လၢအသိးဒီး အဝဲသ့ၣ်ကဟံးထီၣ်ဖီၣ်ထီၣ်မူဒါဒီးကမၤဝဲလီၤ. ဒီးယဲတၢ်လၢယမၤသ့အလီၢ်လၢယမၤန့ၣ် ယမၤလံ မၤရူၤရူၤလံ ဖီၣ်လီၤစုဒီးနမၤရူၤရူၤလီၤ. ဒီးတၢ်တိစၢၤမၤစၢၤလၢအလီၢ်ဒီးအလီၢ်လီၤ. မ်ခဲအံၤဒုဒီး တၢ်ဒုးကိၢ်ကိၢ်သဲသဲအီၤဒုဒီး မ်တမံၤလၢယအဲၣ်ဒိးတဲသရၣ်ဒိၣ် ဖဲနဃ့ဘါထုကဖၣ်တဘျီလၢ်လၢ်မ့ၢ်ဂ့ၤ, အီၣ်မ့ၢ်ဂ့ၤ အီမ့ၢ်ဂ့ၤ လဲၤမ့ၢ်ဂ့ၤ က့ၤမ့ၢ်ဂ့ၤန့ၣ် ပတံၤဖိသကိးဖိလၢအသူၣ်ဂ့ၤသးဝါလၢအမၤစၢၤတၢ်သ့တဖၣ်န့ၣ် တနီၤနီၤပပာ်ဖျါမံၤတချုးဘၣ်, တနီၤနီၤပတန့ၢ်ယၢၤထီၣ်ဘၣ်မံၤဘၣ်, တ တနီၤနီၤဟ့ၣ်တၢ်အါန့ၣ် ပှၤဂၤပတကိးပတသ့ၣ်နီၣ်ဘၣ်အိၣ်ကန့ၣ်န့ၣ်န့ၣ် ပဃ့ကညးပသရၣ်ဒိၣ်မုၣ်ဖးတၢ်န့ၣ် ယဝံသးစူၤဒီး ယဝံသးစူၤခဲလၢာ်, ဝံသးစူၤ ယဝံသးစူၤခဲလၢာ်တၢ်ကျါန့ၣ်ဒၣ် အဃိန့ၣ် ယအဲၣ်ဒိးဃ့ကညးလၢသရၣ်ဒိၣ်ဖဲနထုကဖၣ်မ့ၢ်ဆၢဆၢဝဲန့ၣ် အဝဲသ့ၣ်တဖၣ်န့ၣ် ဃ့ဘါထုကဖၣ်လၢအဂီၢ်ဂီၢ်ဒီး ပြးက့ၤန့ၣ်မ့ၢ်ဒၣ်ယ request လီၤမ့ၢ်နီၤ. မ့ၢ်ဂ့ၤလီၤ ဂ့ၤလီၤ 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 ဂ့ၤလီၤ. Okay သရၣ်ဒိၣ်မ့ၢ်လၢခံကတၢၢ်န့ၣ် ဟ့ၣ်ကနၤတၢ်ဆၢကတီၢ် 2 မံးနံး 2 မံးနံးလီၤ. တၢ်လၢယတသံကွၢ်နၤဒီး တၢ်လၢနမိၢ်သးတဲအိၣ်တမံၤဘၣ် ဘိၣ်နတဲခ့ 2 မံးနံး. 2 မံးနံး ယဃ့ညီ 3 မံးနံးဃီလီၤနီၤ. တၢ်ဂၤဟုၣ် တၢ်လၢယတတဲဒၣ် ယဘၣ်သးတဲက့ၤပှံၢ်ဝဲတဲနီၤ, ဟုၣ်စးလၢမုၢ်ခီတနွံ ပတီၢ်ထီၣ်မုၢ်ဃုနံၤန့ၣ် ဖဲပတဲပကမၤစၢၤကတိၤန့ၣ် ကနံၣ်န့ၣ် ပစ့ဟဲနုာ်လီၤ ယဆိကမိၣ်ကဘူၣ်တုၤလၢတကကွဲၢ်လံနီၤ, ဟဲနုာ်လီၤလၢကရၢမုၢ်လါစ့ဖီပူၤ ဒီးဟဲနုာ်လီၤလၢ တၢ်ဂၤဟုၣ်ကရၢဒိၣ်ဒဲးန့ၢ်အီၤစုပူၤ ဒီးဟဲနုာ်လီၤယစုပူၤန့ၣ် 20 ဘျဲၣ်နီၤ, 20 ခံမၢန့ၣ်, လၢတၢ်န့ၣ်အဃိန့ၣ် ဘူၣ်ထီၣ်ဘးလံနီၤ, ဒီပုၢ်ဝဲၢ်ဒီးအိၣ်တီၢ်န့ၣ်တဂ့ၤနီၤ, ဟုၣ်စးအတဲဆၢကတိၤဒ်န့ၣ် ပကဆၢလီၤလၢတၢ်ဒီကဒၢး အဂ့ၢ်အကျိၤလၢတၢ်မဲာ်ညါနီၤ, အန့ၣ်တၢ်တမံၤ, ခံမံၤတမံၤဒီး ယဲဒၣ်ဒီး ယနၢ်တၢ်ကစီၣ်ဒီးအလဲၤလၢ ယဖိမုၣ်ခံဂၤန့ၣ်, ယဖိမုၣ်ခံဂၤလၢာ်, ဒီးယကနၣ်ပိၢ်ကွီၢ်ဒီး ယကဲပိၢ်ဒီး ယနၢ်ပိၢ်ကွီၢ်လၢကီၢ်သူလ့ၤပၤဒီး အဒ်သိးပိၢ်ဟးဖျိးယဲန့ၣ်န့ၣ်, ယနၢ်ပၢၢ်လၢလၢတပၢၢ်လၢလၢဒီး ယကနၣ်ဒီးအံၤနၤ တမ့ၢ်တၢ်ဘၣ်နၤဧၢ, တၢ်ဂဲၤထံဂဲၤကီၢ်အခါဒီး ယနီၣ်ဘၣ်လၢကရၢမုၢ်နီၢ်မူန့ၣ်, နီၢ်မူန့ၣ်, နီၢ်မၤမူန့ၣ် အဝဲဒၣ်အိၣ်လၢအီစထြ့လယါ ဒီးအဝဲဒၣ်ဒီး တအိၣ်ဒိၣ်ဒိၣ်ယၤဘူၣ်ကိးမုၢ်ဟါခီ, ယတဲအီၤအိၣ်ဘှံး နီၢ်မူအိၣ်ဘှံး ဂဲၤပသ့ၣ်ဝဲဒၣ်ဘၣ်ဃးဒီး ပဂံၢ်ပဘါကထီၣ်ဘုခ့ဘိလူၤခ့ဘိကျါန့ၣ်, ဂဲၤဝဲန့ၣ် မဲာ်လီၤကအိၣ်နၤလီၤကအိၣ်, ယတဲအိၣ်ဘှံး ထံကီၢ်ဘၣ်လဲၤဖးယံၤဒဲး, နမံကချုးဒ်လဲၣ် တဲန့ၢ်ဂၤတီၣ်ထီၣ်န့ၢ်ဂၤတီၣ်ထီၣ် ဒီးလၢကရၢမုၢ်လါသ့ဖီဂၤန့ၣ် ပဂဲၤပသ့ၣ်ဃီဒီးပှၤစံးမုၢ်စံးဖျိးပှၤဂီၢ်မုၢ်ဂီၢ်ပြါ, ဒီးတၢ်အီၣ်တၢ်အီန့ၣ်မ့ၢ်ထံၣ်ထီၣ်ပှၤဘၣ်ထံးဘၣ်ဒိပှၤဘၣ်ကီဘၣ်ခဲန့ၣ် ဟီလီၤန့ၢ်ဂၤန့ၣ်, ယတဲအိၣ်ဘှံးကဲ နဂဲၤဒၣ်န့ၣ် နတၢ်ကဘှံးသးနကလီၤဘှံးဖုး, အအံၤဒီးပှၤခံဂၤန့ၣ် ယဘၣ်သးအိၣ်ဘှံးထံၣ်ထံၣ်မၤထံၣ်ထံၣ်ဒီး အကစၢ်န့ၣ်အိၣ်ဘှံးတချုးနီတဂၤဘၣ်ဒီး, ယလဲၤနၢ်ဟူလၢတၢ်ကစီၣ်အကျါန့ၣ် ယဘၣ်သးတဲယဖိမုၣ်ခံဂၤလၢဒီး တၢ်ဂၤဟုၣ် နလုၢ်ဒိၣ်ပှ့ၤကါလၢနပှၤကလုာ်အဂီၢ် နဲခံဂၤန့ၣ်န့ၣ်, န့ၣ်ဂၤန့ၣ်ဂဲၤပသ့လၢတၢ်ဟုၣ် အစုမုၢ်စ့ဘိအဂ့ၢ်အကျိၤ မဲာ်လီၤကအိၣ်လၢ အိၣ်ဘှံးတချုးအိၣ်သးတချုးဘၣ်, အံၤတဂၤကီဂဲၤပသ့ပှၤဂီၢ်မုၢ်တၢ်အီၣ်တၢ်အီတၢ်ဖံးတၢ်မၤတၢ်လဲၤတၢ်က့ၤမ့ၢ်ဆ့မ့ၢ်ယၢ် အိၣ်ဘှံးအိၣ်သးတချုးဘၣ် အကစၢ်တၢ်မၤမၤဝဲတချုးလၢၤဘၣ်, လၢတၢ်န့ၣ်အဃိ ယဘၣ်သးတဲနီၤ ယဖိမုၣ်ခံဂၤန့ၣ်ဒီး တၢ်ဂၤဟုၣ် ပမ့ၢ်ဆိကမိၣ်ကမၣ်လိာ်သး ပမ့ၢ်တဲကမၣ်လိာ်သး တၢ်လၢအပူၤကွံာ်န့ၣ် ပဆီကလဲၤတသ့ဘၣ်, တၢ်လၢအပူၤကွံာ်န့ၣ်ဒီး ပပျၢ်လီၤပတၢ်ကမၣ် ဝံသးစူၤလိာ်သး လၢတၢ်အဲၣ်အဖီခိၣ်န့ၣ် တၢ်နၢ်ပၢၢ်, လၢတၢ်နၢ်ပၢၢ်အဖီခိၣ်န့ၣ် ပျၢ်လီၤပတၢ်ကမၣ်, နဲနခံဂၤန့ၣ် လၢပှၤကညီကျၢၤဃံဒီဘ့ၣ်အဂီၢ်န့ၣ် နလုၢ်ဒိၣ်ပှ့ၤကါ ပမၤဒ်သိးနၤတသ့ဘၣ်နီၤ, ဒ်သိးကရၢမုၢ်လါသ့ဖီန့ၣ် အကါဖဲဆါဝဲတချုးလၢၤဘၣ်နီၤ, အစမူဖဲဆါဝဲတချုးလၢၤနီၤ, ဂဲၤပသ့ဃီဝဲတၢ်စံၣ်ထီၣ်စံၣ်လီၤအံၤ, ယဖီလီၢ်ခံတၢ်ခံနံၤဖိ ယကွၢ်ဘၣ်ဒီး ဖးနၤယၤ နီၢ်ဖီမုၣ်တဂၤ ကစၢ်ဖိၣ်ဃဲတကးဒီးအကစၢ်အိၣ်ကမဲဒီးနီၤ, ဒီးအတၢ်ဖံးတၢ်မၤမၤတချုးလၢၤဂဲၤလၢပှၤကလုာ်အဂီၢ်, မ့ၢ်နီၢ်မူတဂၤန့ၣ် ပဂဲၤပသ့ဃီဝဲဒၣ်ဘၣ်ဃးဒီးပဂံၢ်ပဘါကထီၣ်န့ၣ် အိၣ်ဘှံးတချုးအိၣ်သးတချုးမံတချုးလၢၤဘၣ်, အန့ၣ်ယဘၣ်သးတဲယဖိမုၣ်ခံဂၤန့ၣ်ဒီး တၢ်ဒုးတၢ်ယၤအခါ ပလိၣ်ဘၣ်တၢ်ဃူတၢ်ဖိး ပျၢ်လီၤပတၢ်ကမၣ်, မ့ၢ်လၢပှၤဂီၢ်မုၢ်ကျါန့ၣ်ဒီး ယဘၣ်သးဝံသးစူၤက့ၤလၢ အနၢ်မၤမ့ၢ်သ့ comment လၢသးဆါဆါတဂ့ၤနီၤ, comment လၢတဂ့ၤ မၤကတၢၢ်က့ၤအီၤနီၤ, ပှၤတသ့ဘၣ်ဒီးပသ့ ပှၤတဘၣ်ဘၣ်ဒီးပဘၣ်, ယကွၢ်န့ၢ်ဂၤဆူတကဲး န့ၢ်ဂၤဆူကဲး န့ၢ်ဂၤဆူကဲး န့ၢ်ဂၤဆူကဲးနီၤ, ယဝံသးစူၤဒီး ပှၤဂီၢ်မုၢ်ဒီးပတုာ်က့ၤအီၤနီၤ, ပှၤကိးဝဲဒၣ်ပှၤတသ့ဘၣ်ဒီးပသ့ ပှၤတဘၣ်ဘၣ်ပဘၣ်နီၤ, မ့ၢ်တၢ်လိၣ်ဝဲဒီပုၢ်ဒီဝဲၢ်လၢယဖိမုၣ်ခံဂၤနီၤ, ယခွဲးဖျီခံဂၤယီၤနီၤ အိၣ်ပှဲၤတကျၢၤအိၣ်သဲတကျၢၤဝဲ ဂ့ၤဒၣ်ထံဂ့ၤဒၣ်ကီၢ်ဂ့ၤဒၣ်ဆူၣ်ဂ့ၤဒၣ်ဆါ တၢ်မံၤလီၤအီၣ်လီၤယီၤယကၢ် အိၣ်ပှဲၤအိၣ်ပှဲၤအဝဲအိၣ်ပှဲၤဘဲနီၤ, ခီန့ၣ်ယိၤဒီးယခွဲးအံၤ တခံဂၤယိၤနဲၣ်လီၤတၢ်လၢသံဝဲမ့ၢ်အိၣ်ပံပံဒီး အိၣ်သးဆူၣ်လီၤသးဂီၤယီၤနီၤ, လၢမဲာ်သးဘံၣ်နီၤဒီးအိၣ်ထိၣ်ဧါနီၤ, တလၢဖီၣ်ကွဲးနီၤ ပပျဲလၢသံလၢဘဲ, တလၢဖီၣ်ကွဲးနီၤဒီးသးနီၤကွဲးဧါ ဒီးက့ၤဒီးကါတမဲာ်လူၤ လူကဂီၤ ဒီးဖျီဒီမူခိၣ်ဒီး ယဘဲတၢ်လၢ comment လၢတၢ်ဆဲးဆဲးလၢဂ့ၤန့ၣ် မ့မ့ၢ်သံအိၣ်ထိၣ်ကွဲးန့ၣ် comment နီၢ်မးတဂ့ၤ အိၣ်ထိၣ်အပြီဒီး ဂ့ၢ်ဖျုးဘဲသကိးလၢပခီၣ်သူလ့ၤ ဒ်သိးပမၤထီလၢဖီတၢၣ်လၢအိၣ်ခိးလီၤပကျ့န့ၣ် ပခွဲးန့ၣ် အဒ့ဒီဖျၢၣ်ကဲဖဲ အထံဖျၢၣ်ကဲဖဲအခီဒီး တဃူတဖိးနီၤဒီးက့ၤထီၣ်တဂၤတဘဲ အလီၤကၠိချါနီၤနီၤ က့ၤထီၣ်ထံတလီၤမုၢ်လီၤဖးဒီးတဂၤကဲဘဲဆဲးလီၤနီၤ မဲာ်သးဘံၣ်နီၤ ယဖိမုၣ်ခံဂၤနီၤနီၤ ယအ့ၣ်ဘဲခံဂၤလီၤ အမဲာ်တနးခံဂၤလီၤ ဒီးယအိၣ်သးဆူၣ်န့ၣ်ပာ်လီၤနီၤ မဲာ်သးပနီၣ်ဒီး အိၣ်ထိၣ်ကွဲးဒီးလံာ်ဆူၣ်ယဲၢ်ဟီ အန့ၣ်မ့ၢ်ယတၢ်ကတိၤနၤ ကွဲး မ့ၢ်တၢ်ဘျုးသရၣ်, တၢ်ဘျုးဒိၣ်မးလၢနမၤဃူမၤဖိး ဒီးပပှၤကလုာ်လီၤ. ပလိၣ်ဘၣ်လၢဟီၣ်ခိၣ်ချၢပပှၤကလုာ်လၢတၢ်ထံၣ်ကမူၣ်ကမၣ်လိာ်သးမ့ၢ်ဂ့ၤ, တၢ်ဆိကမိၣ်ကမၣ်လိာ်သးမ့ၢ်ဂ့ၤန့ၣ် ပကဘၣ်ထိၣ်ဃူလီၤ. ပမ့ၢ်တထိၣ်ဃူမးန့ၣ် တၢ်ဂံၢ်တၢ်ဘါန့ၣ် န့ၢ်လၢပယီၤဘၣ်လီၤ, န့ၢ်လၢဒုၣ်ဒါတပၤလီၤ. ပကဒဲကဒဲန့ၣ် ပမ့ၢ်တထိၣ်ဃူလိာ်ပသးဘၣ်န့ၣ် လီၤတံၢ်တၢ်တဲဘၣ်ပၢ်အိၣ်, ယဖိမုၣ်ခံဂၤဒီးပှၤလုၢ်ဒိၣ်ပှ့ၤတၢ် အဃိန့ၣ်န့ၣ် ယထံၣ်လၢ ပသရၣ်ဒိၣ်ကိးထီၣ်ဝဲဒၣ် ပှၤမံၤခံဂၤန့ၣ် ယထံၣ်တဂၤလၢအသနၢၣ်ကျဲးစၢးမၤဝဲလံ. ဒီးပဝဲပကဲကမျၢၢ် ပကဲပရံသးလၢပကနၣ်တၢ်ဖိသ့ၣ်တဖၣ် မ်ပကနၣ်သ့သ့ဘၣ်ဘၣ်, ဒီးတၢ်ဃူတၢ်ဖိးန့ၣ် နၤဒီးယၤအိၣ်လၢပစုပူၤလၢပကမၤဃူမၤဖိးအံၤ ပကိးဂၤဒဲး, ဒီးပှၤခံဂၤမ့ၢ်တၢ်ဒိ ပှၤခံဂၤမ့ၢ်ဂ့ၤ ပှၤသၢဂၤမ့ၢ်ဂ့ၤ တဘျီဃီအ့ၣ်လိာ်သး မ့ၢ်တုၤလၢအဲၣ်လိာ်က့ၤသးန့ၣ် အအဲၣ်လိာ်သးဒိၣ်န့ၢ်ဒံး ယအဲၣ်လိာ်သးဒီးသရၣ်ဒိၣ်လၢဖီဒံး ယနၢ်ပၢၢ်န့ၣ် အၤမ့ၣ်, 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 အၤမ့ၣ်. အဃိန့ၣ် တၢ်ဘျုးလၢဆိၣ်ဂ့ၤနၤနီၤ သရၣ်မုၣ်လါစ့ဖီမ့ၢ်ဂ့ၤ သရၣ်မုၣ်မ့ၢ်ဂ့ၤ သရၣ်မုၣ် ကန့ၣ် ပအိၣ်လၢကီၢ်သူလ့ၤပူၤန့ၣ် လၢဂီၤဒီး ပဘၣ်လဲၤသၢဒီးတၢ်ဃၢခံတီၤဒီးနီၤ, တတီၤတကလီၢ်ဘျဲၣ် တတီၤတကလီၢ်ဘျဲၣ်ခံတီၤဒံးနီၤ. မ့ၢ်သရၣ်ဒိၣ်နီၤ တၢ်ဘျုးလၢခံကတၢၢ်ဒီး နမၤနစ့ဝဲတလၢကၢ်ယၤနီၤ ယကဟ့ၣ်နၤနီၤ. မ့ၢ်ကစၢ်ဆိၣ်ဂ့ၤနီၤ.